သုကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတကးဒံးဘၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. မဟါတနံၤန့ၣ် ယအိၣ်တဆူၣ်ဘၣ်, ယဟဲဖဲလဲၤ ယဘၣ်ဘျးပလီ, ဒီးယဆိကမိၣ်လၢ ယကဘၣ်ဃ့ယခွဲးလီၤ, ဘၣ်ဆၣ်သနာ်က့ ကစၢ်အဘျုးအဖှိၣ်တၢ်ဆိၣ်ဂ့ၤလီၤ. မဟါတနံၤန့ၣ် class တအိၣ်နီတတီၤဘၣ်. အဃိယစံးဘျုးဘၣ်ကစၢ်ယွၤဒိၣ်နီၢ်မးလီၤ. ယမ့ၢ်လဲၤခီဖျိကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့ ယသ့ၣ်ညါဘၣ်ဒ်လၢ ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးတကးဒံးဘၣ် ယဟဲဆၢထၢၣ်ဘၣ်လၢယွၤအပှၤဂီၢ်မုၢ်အမဲာ်ညါ, ဒီး ဟ့ၣ်ဘၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢယကဘၣ်ဟဲစံးဘျုးစံးဖှိၣ်စံးထီၣ်ပတြၢၤအဃိ ယစံးဘျုးဘၣ်ကစၢ်ယွၤဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် တၢ်ထုကဖၣ်ဂ့ၢ်အီၤန့ၣ် လီၤလီၤဆီဆီတအိၣ်ဘၣ်. ယအဲၣ်ဒိးတဲဒၣ်လၢ ခဲမုၢ်ဆ့ၣ်က ပဝဲကၠိဖိမုၣ်ခွါလၢ တနံၣ်အဖှဲး ပကဘၣ်နုာ်လီၤလၢတၢ်သံကွၢ်စံးဆၢအဃိ သုကသ့ၣ်နီၣ်ဘၣ်လၢတၢ်ထုကဖၣ် ဒီးတကးဒံးဘၣ် ဒီးလၢယဟံၣ်ဖိဃီဖိ ဒီးတကးဒံးဘၣ်လၢ ယမိၢ်ယပၢ်အဂီၢ်စ့ၢ်ကီးမး သုကသ့ၣ်နီၣ်ဘၣ်လၢတၢ်ထုကဖၣ်, တမ့ၢ်ဒ်ပှၤလၢအစူၢ်က့ၤနာ်က့ၤယွၤဒံးဘၣ်, ဘၣ်ဆၣ်သနာ်က့ ထီဘိဒီးထီဘိပဃ့ဘါထုကဖၣ်လၢအဂီၢ်, ဒီးမုၢ်တနံၤကကဲထီၣ်က့ၤတၢ်နာ်တမံၤဃီဃုာ်ဒီးပဝဲဟံၣ်ဖိဃီဖိသ့ၣ်တဖၣ်, ဒီးအမိၢ်နီၢ်ကစၢ်ဒၣ်ဝဲအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဒီးပကသ့ၣ်နီၣ်ဘၣ်လၢတၢ်ထုကဖၣ်, ဒီးခဲအံၤဖိခွါဖိလၢအဝဲတၢ်ဖံးလိမၤဒိးလၢတီၤဘျီ ဒီးပကသ့ၣ်နီၣ်ဘၣ်လၢတၢ်ထုကဖၣ်, ကအိၣ်ဆူၣ်ချ့အိၣ်ဂံၢ်အိၣ်ဘါ, ကသ့မ့ၢ်ဖိလၢအဲၣ်ဖံးလိမၤဒိးတၢ်, ဒီးတကးဒံးဘၣ် ဖိခွါအပၢ်လၢတၢ်သးခုကစီၣ်တၢ်ဖံးတၢ်မၤပူၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးဃုာ်ဒီးပဝဲဟံၣ်ဖိဃီဖိဒူၣ်ဖိထၢဖိ တၢ်လၢအလိၣ်ဒီး လၢ မဟါတနံၤတၢ်ရဲၣ်တၢ်ကျဲၤန့ၣ် တၢ်ဘၣ်ယၤတမံၤန့ၣ် ယမၤစၢၤမညီတၢ်မနုၤမးတကဲဘၣ်. ဘၣ်ဆၣ်သနာ်က့ ယဝဲယသ့ၣ်ညါဘၣ်လၢ မၤက့ဒီးမၤကု အဝဲသ့ၣ် မၤစၢၤတၢ်လၢဟံၣ်ပူၤ အဃိယစံးဘျုးဘၣ်အဝဲသ့ၣ်ဒိၣ်နီၢ်မး ဒီးလၢဟ့ၣ်လၢာ်ဆၢလၢာ်ကတီၢ် ဒီးဟဲမၤစၢၤပှၤတၢ်လၢဟံၣ်အဃိ ယစံးဘျုးဘၣ် ကစၢ်ယွၤလၢအဟ့ၣ်ယၤဟံၣ်ဖိဃီဖိ ဒူၣ်ဖိထၢဖိလၢအအဲၣ်ယၤအဃိ ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် တၢ်ဘူၣ်တၢ်အၢ ပဘူၣ်ထီၣ်ဘါထီၣ်ယွၤမ့ၢ်ဝံၤအလီၢ်ခံ အိၣ်စ့ၢ်ကီးဒီး တၢ်ကတဲာ်ကတီၤနီၢ်ခိတၢ်အီၣ်တၢ်အီလီၤ. ပဟံးန့ၢ်အီၣ်အီမ့ၢ်ဝံၤမးဒီး ပကက့ၤသကိးဆူတဂၤဟံၣ်တဂၤဒၣ်ဝဲစ့ၢ်ကီးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မးန့ၣ်လီၤ. ခဲအံၤပဃ့ကညးလၢ အဝဲနီၢ်ကစၢ်ဒၣ်ဝဲ ကဒွဲၣ်ထီၣ်ဝဲဒၣ်ပနဲတၢၢ်သ့ၣ်တဖၣ် ဒီးကအူပံၤဝဲ ဒီးကဆှၢလီၤကိးခ့မ့ၢ်ဝံၤဒီး ပကသးဝံၣ်ဆၢဂ့ၤဆၢဝါအီၤ လၢ Happy Birthday တၢ်သးဝံၣ်စ့ၢ်ကီးန့ၣ်လီၤ. အဆိကတၢၢ်န့ၣ် ပကဂံၢ်ဝဲဒၣ်တၢ ခံ သၢ မ့ၢ်ဝံၤဒီးပသရၣ်မုၣ်နီၢ်ကစၢ်ဒၣ်ဝဲကအူပံၤဝဲဒၣ်န့ၣ်လီၤ. တၢ ခံ သၢ. ပကသးဝံၣ်ဆၢဂ့ၤဆၢဝါလၢ Happy Birthday တၢ်သးဝံၣ်န့ၣ်တက့ၢၢ်. ပကဃ့ဘါထုကဖၣ်ဆိလၢဟံၣ်ဖိဃီဖိတၢ်ကတဲာ်ကတီၤတၢ်အီၣ်တၢ်အီအဂီၢ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ် ပၢ်ယွၤဧၢ, တၢ်ဘျုးဒိၣ်မးလၢနအဲၣ်ပှၤ နဆိၣ်ဂ့ၤပှၤ, နဟ့ၣ်ပှၤပမုၢ်နံၤမုၢ်သီ ပတၢ်ဆၢကတီၢ် လၢပကအိၣ်မူလဲၤက့ၤဖံးမၤဘၣ်ဒံးအဃိဒီးတၢ်ဘျုးလီၤ. တနံၤညါအံၤပအိၣ်ဒီးပခိၣ်ပနၢ် ဒီပုၢ်ဒီဝဲၢ်သ့ၣ်တဖၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုအါမးအကျါ ပအိၣ်စ့ၢ်ကီးဒီးပတံၤသရၣ်ဒိၣ်မီလ့ အမါသးဘိမ့ၢ်ဂ့ၤ, ဒီးဒ်န့ၣ်အသိးကတီၢ်ဒီးနၣ်ရံၣ်ခဲအံၤ ပဝဲၢ်မုၣ်သရၣ်မုၣ်အ့သ့ၣ်ရံကၠီၣ်မ့ၢ်ဂ့ၤ, အဝဲသ့ၣ်တဖၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ အတၢ်ရဲၣ်တၢ်ကျဲၤ နံၣ်သးခုစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးကတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢပတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤအံၤမ့ၢ်ဝံၤဒီး ပအိၣ်စ့ၢ်ကီးဒီးပသရၣ်မုၣ်အ့သ့ၣ်ရံကၠီၣ် လၢဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် လၢသးအိၣ်ဒီးကတဲာ်ကတီၤဝဲဒၣ် နီၢ်ခိတၢ်အီၣ် လၢပှၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်က့ၤဒံး ဟံၣ်ဖိဃီဖိ ဒူၣ်ဖိထၢဖိအတၢ်ကတဲာ်ကတီၤ စုဖိလၢကတဲာ်ကတီၤတၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့န့ၢ်မၤစၢၤဘၣ်တက့ၢ်. ဆိၣ်ဂ့ၤဒံးပဝဲလၢပကဟံးန့ၢ်အီၣ်တၢ်သ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢအိၣ်မူသးစၢ်သးဖး မၤလၤကပီၤနၤအါထီၣ်လၢပတၢ်မူပူၤကသ့န့ၢ်မၤစၢၤဘၣ်တက့ၢ်. ဆိၣ်ဂ့ၤတၢ်အီၣ် ဆိၣ်ဂ့ၤပှၤကိးဂၤ လၢခရံာ်မ့ၢ်ပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤဆူတၢ်ထုကဖၣ်ဆၢကတီၢ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ် ကမ့ၢ်ဝဲဒၣ်ပညါန့ၢ်သါစ့ၢ်ကီးန့ၣ်လီၤ. ဒီးတနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်သးခုမ့ၢ်ဂ့ၤ, တနံၤညါအံၤ တကးဒံးဘၣ်တလါညါအံၤသ့ၣ်တဖၣ်အဂီၢ်, ဒီးလီၤလီၤဆီဆီပသ့ၣ်ညါဘၣ်လၢတနံၤညါအံၤန့ၣ် ပပုၢ်အ့သ့ၣ်ရံကၠီၣ်မ့ၢ်ဂ့ၤ, ပသရၣ်မုၣ်ဖဲလါသ့ၣ်တဖၣ်ချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤ, ဃုာ်ဒီးပသရၣ်မုၣ်လူၢ်ဒံဖီ လၢမ့ၢ်ဝဲဒၣ်ပတံၤသရၣ်ဒိၣ်မီလ့ အမါသးဘိ အဝဲချုးန့ၢ်စ့ၢ်ကီးနံၣ်အိၣ်ဖျဲၣ်ဆၢက့ၤ 67 နံၣ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တနံၤညါအံၤအိၣ်စ့ၢ်ကီးဒီး တၢ်ထုကဖၣ်တနံၤ လၢပခရံာ်တၢ်အိၣ်ဖှိၣ် ခိၣ်နၢ်သရၣ်သမါဒီပုၢ်ဒီဝဲၢ်သ့ၣ်တဖၣ်အဂီၢ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဟါခီအိၣ်စ့ၢ်ကီးဒီး နွံပာ်ဖီတၢ်ဘါစ့ၢ်ကီးန့ၣ်လီၤ. ပကသ့ၣ်နီၣ်ဆိစ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပှၤဆူးပှၤဆါသ့ၣ်တဖၣ် ကအိၣ်ဝဲဒၣ်စ့ၢ်ကီးလၢ ဝါစတံၣ်မိမ့ၢ်ဂ့ၤ ပသရၣ်န့ၣ်ကညီ တနံၤညါအံၤ အဝဲကဘၣ်ထုးထီၣ်က့ၤဝဲအစုမုၢ်စတံဖိသ့ၣ်တဖၣ် ဃုာ်ဒီးပူၤလီၢ်ပူၤတ့ၢ်သ့ၣ်တဖၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပသရၣ်အဲၣ်ဒိၣ်ဝါမ့ၢ်ဂ့ၤ, ပသရၣ်မုၣ်စ့သ့ၣ်တဖၣ်မ့ၢ်ဂ့ၤ, ဒီးပှၤဆူးပှၤဆါသ့ၣ်တဖၣ်လၢအပူၤကွံာ်ဘၣ်တၢ်ပာ်ဖျါတ့ၢ်အီၤအိၣ်ဝဲအါမးစ့ၢ်ကီးန့ၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်သ့စ့ၢ်ကီးန့ၣ်လီၤ. ဒီးတဘျီဃီ ပကသ့ၣ်နီၣ်စ့ၢ်ကီး ပသရၣ်သမါသ့ၣ်တဖၣ်လၢဘၣ်အံးထွဲကွၢ်ထွဲ ပှၤဆူးပှၤဆါသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ မိၢ်ပၢ်သူၣ်က့သးပှၢ်ဒီပုၢ်ဒီဝဲၢ်သ့ၣ်တဖၣ်လၢဆဲးကျိးန့ၢ်တီၤ, ဒီးဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ် လဲၤဟဲဒီးဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ န့ဆၢၣ်တၢ်ကီတၢ်ခဲအဃိသတး ထံကီၢ်တနီၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်သူၣ်ဘၣ်ဖှီၣ်သးဘၣ်ယာ်, ဒီးဒ်န့ၣ်အသိးလီၤ ပထံပကီၢ်အိၣ်စ့ၢ်ကီးဒီးကဘီယူၤအတၢ်ခးလီၤတၢ်, တၢ်ဘၣ်ဒိဘၣ်ထံး, တၢ်ဒူသဝီတၢ်ဘၣ်ကီဘၣ်ခဲသ့ၣ်တဖၣ်အဖီခိၣ်စ့ၢ်ကီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်သးစီဆှံထိးဘၣ်ပညါအသိး ဘါထုကဖၣ်ဝဲသ့စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်လၢဆိၣ်ဂ့ၤပှၤအိၣ်ဒီးပှၤ ပတၢ်ဘူၣ်တၢ်ဘါတၢ်ခဲလၢာ်လဲၤအသးဘၣ်လီၢ်ဘၣ်စးအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပခိၣ်ပနၢ်ပသရၣ်သရၣ်မုၣ်ဒီပုၢ်ဒီဝဲၢ်လၢဆၢကတီၢ်နၣ်ရံၣ်ခဲအံၤ ဆှၢယွၤအပှၤဂီၢ်မုၢ် လၢတၢ်ဘူၣ်တၢ်ဘါတဘျီညါအံၤ ပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. စံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်ကိးဂၤဒဲး လၢထံဂုၤကီၢ်ဂၤထံလီၢ်ကီၢ်ပူၤထံဆၢကီၢ်ဆၢ ဆဲးကျိးန့ၢ်တီၤလၢသရိာ်ပူၤ သုဟဲဒီး ဟ့ၣ်သုတၢ်ဆၢကတီၢ်လၢကစၢ်သးဘိယွၤ ဒီးသုဟဲဒီးဘူၣ်သကိးဘါသကိးတၢ်အသိး နာ်သပှၢ်တၢၢ်လၢကစၢ်ယွၤဆိၣ်ဂ့ၤသုလဲၤတၢ်ဒီးသု, ဒီးသုကအိၣ်ဒီးသးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဟဲလၢယွၤ မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်စ့ၢ်ကီး ပညါလၢကဘါထုကဖၣ်လၢပဂီၢ်မ့ၢ်ဂ့ၤ, စံးဘျုးဘၣ်စ့ၢ်ကီးပသရၣ်ဒိၣ် လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ပကရူၢ်သကိးပမီထိၣ်မ့ၢ်ဝံၤဒီး ပညါနီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဝံယၡါယၤအခိၣ် 11 အဆၢဖိ 2 ထဲတဒ့ပူၤလီၤ. ယွၤအသးကအိၣ်ဘူးဝဲလၢပလိၤကိးဂၤဒဲး, တၢ်ကူၣ်သ့ဒီးသူၣ်ဆးသးဆးအသး, တၢ်ကူၣ်လိာ်ဒီးတၢ်အစိကမီၤအသး, တၢ်သ့ၣ်ညါအသး, တၢ်ပျံၤယွၤအသးန့ၣ်လီၤ. ပပၢ်ကစၢ်ခရံာ်သးဘိဧၢ, ပစံးဘျုးပၢ်ကစၢ်ယွၤအဘျုးဖးဒိၣ်မး, ဖဲပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤကျိသၣ်မျိာ်သၣ်, တၢ်ကီတၢ်ခဲတၢ်သၣ်ဝံၤလီၤဒိ, တၢ်မဲာ်ထံမဲာ်နိ, တၢ်ဘၣ်ဒိဘၣ်ထံး တၢ်ဆူးတၢ်ဆါအဆၢကတီၢ်န့ၣ်, ပဝဲသ့ၣ်တဖၣ်န့ၣ် ပန့ၢ်ဘၣ်တၢ်သဘျ့အဂ့ၤကတၢၢ် ပန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအဂ့ၤကတၢၢ်ဒိၣ်ဒိၣ်အါအါန့ၣ်လီၤ. အဃိသတးန့ၣ် အလီၢ်ဝဲလၢ ပကဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပပၢ်ကစၢ်ယွၤန့ၣ် အဘျုးအဖှိၣ်လၢပဂီၢ်န့ၣ်အါန့ၢ်ဒံး မဲာ်လၢအအိၣ်လၢပီၣ်လဲၣ်အပူၤန့ၣ် ပသ့ၣ်ညါပဝဲဒၣ်ကိးဂၤဒဲးန့ၣ်လီၤ. မုၢ်မဆါတနံၤညါအံၤန့ၣ် ပပၢ်သးဘိဧၢ, ပမ့ၢ်ဘၣ်ကွၢ်ပကစၢ်ခရံာ်ဟဲဘူၣ်ထီၣ်လံ, တၢ်မၤအသးဆူနူၢ်ဆံတပူၤန့ၣ် အါထီၣ်အါထီၣ်ဝဲဒၣ်, ဒီးပဒုၣ်ပဒါန့ၣ် အိၣ်ဝဲဒၣ်လၢပဟံၣ်ဖိဃီဖိအသိးအကျါန့ၣ် ဆူၣ်ထီၣ်ဝဲဒၣ်လၢပထံလၢပကီၢ်ပူၤန့ၣ် ဆူၣ်ထီၣ်ဝဲဒိၣ်မးန့ၣ်လီၤ. အဃိသတးန့ၣ် ပပၢ်ဧၢ, ဒ်သိးဒီးပကသဂၢၢ်ဘၣ်နၤလၢနဟဲက့ၤလၢမုၢ်နံၤခံကတၢၢ်အဂီၢ်န့ၣ်, ကလၢဝဲပှဲၤဝဲအဂီၢ်န့ၣ်န့ၣ် ပၢ်ဧၢ, ပကအိၣ်ကတဲာ်ကတီၤပသးလၢလၢပှဲၤပှဲၤန့ၣ်တက့ၢ်. ပပၢ်ဧၢ, ပစံးဘျုးနၤဒိၣ်မး လၢပတၢ်အိၣ်မူအပူၤလၢ ပမ့ၢ်ဖိသ့ၣ်တဖၣ်လၢန့ၢ်ဘၣ်တၢ်သဘျ့တၢ်ခွဲးတၢ်ယာ်အဂ့ၤကတၢၢ်အဃိသတးန့ၣ်, ပသုတအိၣ်မံခ့မံသပ့ၤ လၢပတၢ်အိၣ်မူအပူၤလၢပတၢ်စံးဘျုးနၤအပူၤတဂ့ၤအဂီၢ်န့ၣ်, ပၢ်ဧၢ, မ့ၢ်ပတၢ်ဃ့ကညးနၤလၢပသးဒီဖျၢၣ်ညါန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် ပဝဲပဒီပုၢ်ဝဲၢ်သ့ၣ်တဖၣ်အံၤ ပဟဲဂီၤလၢနဂီၢ်ထံးမဲာ်ညါ လၢတၢ်ဆီၣ်လီၤသးအပူၤ, လၢတၢ်ပီၢ်ယၢ်လီၤသးအပူၤန့ၣ် ပနာ်သပှၢ်ကတၢၢ်လၢနကတူၢ်လိာ်မုာ်က့ၤပှၤန့ၣ်လီၤ. အဃိသတးန့ၣ် ပၢ်ဧၢ, ပစံးဘျုးနၤလီၤ. ယနီၢ်ကစၢ်ဒၣ်ယဲ ယစံးဘျုးနၤအဒိၣ်ကတၢၢ် လၢနဟ့ၣ်ပှၤခိၣ်နၢ်လၢအလုၢ်ဒိၣ်ပှ့ၤဒိၣ်, ပသရၣ်သမါလၢအလုၢ်ဒိၣ်ပှ့ၤဒိၣ်, လၢပထံၣ်ဘၣ်အီၤပှဲၤဒီးတၢ်သးခု, အဃိသတးန့ၣ် ယတစံးဘျုးနၤဒီးယအိၣ်တကဲဘၣ်. ပထံၣ်ဘၣ်လီၤ မိၢ်ခရံာ်တၢ်အိၣ်ဖှိၣ်တဖုအံၤန့ၣ်န့ၣ် ပခိၣ်ပနၢ်လၢလုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. အဝဲမ့ၢ်ပှၤတဂၤလၢကွၢ်သိဒီးလုၢ်အီၣ်သိ လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ် ပဝဲပမ့ၢ်ဖိသ့ၣ်တဖၣ်အံၤ ပမ့ၢ်သိသ့ၣ်တဖၣ်အံၤန့ၣ် ပတအဲၣ်ဒိးအိၣ်ဒီးတၢ်ဒိကနူၤဒိကနၣ်န့ၣ် ပသ့ၣ်ညါလီၤပသးကိးဂၤဒဲးလီၤ. အဃိသတးန့ၣ်န့ၣ် ဒ်သိးဒီးအဝဲလုၢ်အီၣ်ပှၤလၢလၢပှဲၤပှဲၤအသိးန့ၣ် တဘျီဘျီန့ၣ် ပတအဲၣ်ဒိးအီၣ်စ့ၢ်ကီး တၢ်အီၣ်တၢ်အီလၢပသရၣ်ဒိၣ်လုၢ်အီၣ်ပှၤလၢလၢပှဲၤပှဲၤဘၣ်. ဘၣ်ဆၣ်သနာ်က့န့ၣ် ပၢ်ဧၢ, ဟ့ၣ်က့ၤပှၤသး ယွၤအသးန့ၣ် ကအိၣ်ဘူးဝဲလၢပလိၤလၢလၢပှဲၤပှဲၤကိးဒံနီၢ်ဂၤဒဲးဒ် ဝံယၡါယၤခိၣ် 11 အဆၢဖိ 2 တဲဝဲဒၣ်အသိးန့ၣ်လီၤ. အဃိသတးန့ၣ် ပကအိၣ်မူအဂ့ၤကတၢၢ်လၢပတၢ်အိၣ်မူအပူၤ ဒ်သိးဒီး ပကစၢ်ခရံာ်ဟဲမုၢ်နံၤခံကတၢၢ်အဂီၢ်ဒီး ပကသဂၢၢ်ဘၣ်ပှဲၤဒီးတၢ်သးခုတၢ်သးမုာ်, ဒီးပကပိာ်ထီၣ်ဘၣ်အခံပှဲၤဒီးတၢ်သူၣ်ခုသးခု, ပသုတအိၣ်ထီၣ်ဘၣ်ဒီးမဲာ်ထံမဲာ်နိနီတဂၤတဂ့ၤအဂီၢ်န့ၣ် ပၢ်ဧၢ, မ်တၢ်မ့ၢ်ပတၢ်စံးဘျုးဒီးပတၢ်ဃ့ကညးနၤလၢ နကဟ့ၣ်ပှၤသးလၢအိၣ်ကတဲာ်ကတီၤသးလၢလၢပှဲၤပှဲၤလၢပတၢ်အိၣ်မူအပူၤန့ၣ်တက့ၢ်. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. တဘျီဘျီကအိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဟ့ၣ်အီၤတၢ်စိတၢ်ကမီၤ, အဝဲကဘၣ်စံးထီၣ်ရၤလီၤနကလုၢ်ကထါစီဆှံန့ၣ်, ပၢ်ဧၢ, နမ့ၢ်တဟ့ၣ်စိဟ့ၣ်ကမီၤန့ၣ်န့ၣ် အဝဲမၤတၢ်မနုၤမးတသ့ဘၣ်. အဝဲဟ့ၣ်ပာ်ဂံၢ်ပာ်ဘါလၢနၤ, ဃ့တၢ်ဂံၢ်တၢ်ဘါလၢနၤ, နကဟ့ၣ်စိဟ့ၣ်ကမီၤ နကဟ့ၣ်ကူၣ်သ့ဖးဘၣ်အီၤ လၢတၢ်စံးထီၣ်ရၤလီၤနကလုၢ်ကထါမ့ၢ်ဂ့ၤ, အတၢ်ဆိၣ်ဂ့ၤပျၢ်တၢ်မ့ၢ်ဂ့ၤန့ၣ်, တၢ်သးစီဆှံကမၤတၢ်မျးကယၤပှဲၤပှဲၤကသ့န့ၣ် ဆိၣ်ဂ့ၤဘၣ်အီၤ. ဒီးပသရၣ်မုၣ်လၢဘၣ်ထွဲဒီးအီၤစ့ၢ်ကီး, အဝဲစ့ၢ်ကီးနာ်က့ တအိၣ်မံခ့မံသပ့ၤဘၣ်. ခီဖျိနတၢ်ဖံးတၢ်မၤအပူၤစ့ၢ်ကီးန့ၣ်န့ၣ်, ဟ့ၣ်လီၤသးလၢာ်လၢာ်ဆ့ဆ့လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဟ့ၣ်အီၤတၢ်စိတၢ်ကမီၤ, ဒီးအဝဲတၢ်မူဂဲၤပူၤန့ၣ်န့ၣ် ဟ့ၣ်လီၤသးလၢာ်ဂံၢ်လၢာ်ဘါလီၤ. ဒီးအဝဲမ့ၢ်စ့ၢ်ကီးမိၢ်လၢကဘၣ်ကွၢ်ထွဲဖိလံၤသ့ၣ်တဖၣ်လီၤ. အဃိသတးန့ၣ် ပပၢ်ကစၢ်ခရံာ်သးဘိကဟ့ၣ်အီၤ တၢ်ဂံၢ်တၢ်ဘါကပှဲၤဂံၢ်ပှဲၤဘါလၢလၢပှဲၤပှဲၤလၢအတၢ်အိၣ်မူအပူၤ ဒီးဖိမုၣ်ဖိခွါလၢနန့ၢ်သါတ့ၢ်အီၤခံဂၤစ့ၢ်ကီး, ပပၢ်ဧၢ, ပသ့ၣ်ညါလီၤ ပကွၢ်အီၤဒီး လီၤအဲၣ်လီၤကွံလၢနီၢ်ခိလီၤ. ဒ်လီၤအဲၣ်လီၤကွံလၢနီၢ်ခိအသိးန့ၣ် ကဒိးလၢတၢ်ကူၣ်သ့, တၢ်သ့ၣ်ညါ, တၢ်သးဆး, ဒီးတၢ်ဘၣ်ယွၤအသးဒီးပှၤကညီအသးလၢလၢပှဲၤပှဲၤ, ဒီးကပှဲၤဂံၢ်ပှဲၤဘါလၢလၢပှဲၤပှဲၤ, ကအိၣ်ဆူၣ်အိၣ်ချ့, ကဒိးလၢတၢ်လူၤနၢ်လိၤ, ဒီးကဒိး ဒီးတဘျီဃီန့ၣ် ကပှဲၤဒီးတၢ်သူၣ်ခုသးခု တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤဒီး မုၢ်နံၤခံကတၢၢ်န့ၣ် ကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢလၢပှဲၤပှဲၤလၢအတၢ်အိၣ်မူအပူၤကိးဂၤဒဲးကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ပထံၣ်ဘၣ်လီၤ ပသရၣ်ဒိၣ်ဒီးပသရၣ်မုၣ်စ့ၢ်ကီး, အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘါလီၤ. ပမိၢ်ပပၢ်ခံခီယာ်ဘါန့ၣ် မ့ၢ်မိၢ်ပၢ်လၢလုၢ်ဒိၣ်ပှ့ၤဒိၣ်ဒိၣ်မး, အဃိသတးန့ၣ် အဝဲသ့ၣ်တဖၣ်ဒ်ဟ့ၣ်လီၤတ့ၢ်သးလၢနတၢ်ဖံးတၢ်မၤအပူၤကိးဂၤဒဲးအသိးန့ၣ်, ယွၤပကစၢ်ဧၢ, နကဆိၣ်ဂ့ၤဆိၣ်ဝါဟ့ၣ်အီၤသးတၢ်ဂံၢ်တၢ်ဘါခူသူၣ်, ဟဲခီဖျိသးလၢပပၢ်ကစၢ်ခရံာ်သးဘိအအိၣ်လၢလၢပှဲၤပှဲၤ, ဒီးတဘျီဃီန့ၣ် ကကဲထီၣ်တၢ်လၤတၢ်ကပီၤလၢဖိလံၤအဂီၢ်လၢလၢပှဲၤပှဲၤ ဒီးကကဲထီၣ်တၢ်လၤတၢ်ကပီၤလၢယွၤလၤကပီၤအဂီၢ်နီၢ်နီၢ် လၢလၢပှဲၤပှဲၤကသ့န့ၣ် ဆိၣ်ဂ့ၤဘၣ် မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ ကိးဒံနီၢ်ဂၤဒဲးန့ၣ်တက့ၢ်. ပပၢ်ကစၢ်ခရံာ်သးဘိဧၢ, ပထံၣ်ဘၣ်လီၤ. ပစံးဘျုးနၤလၢပအိၣ်ဘၣ်လၢပဟံၣ်ပကရၢ, ပအိၣ်ဘၣ်လၢပစူၢ်က့ၤနာ်က့ၤဘၣ်ပပၢ်လၢအမွဲတဂၤ, ပပၢ်လၢအထူးတီၤ ပၢ်လၢအတ့လီၤမူခိၣ်အခိၣ်ပှၤကညီ, ကစၢ်ခဲလၢာ်အကစၢ်စီၤပၤခဲလၢာ်အစီၤပၤအဃိ ပၢ်ဧၢ, တၢ်ဘျုးတၢ်ဘျုးဖးဒိၣ်ဖးဒိၣ်န့ၣ်လီၤ. ပထံၣ်ဘၣ်လၢပအိၣ်စ့ၢ်ကီးဒီးပဒိးန့ၢ်ဘၣ်စ့ၢ်ကီး ပသရၣ်စၢ ထံၣ်ဘၣ်လၢသရၣ်သးစၢ်နီၢ်ကစၢ်ဒၣ်ဝဲနာ်က့န့ၣ် တဘျီဘျီ ဘၣ်လဲၤက့ၤဖံးမၤအိၣ်ဘှံးအိၣ်သါတချုးဘၣ်, ခီဖျိလၢတၢ်လၢဟ့ၣ်လီၤသးလၢနတၢ်ဖံးတၢ်မၤအပူၤန့ၣ် တဘျီလိၣ်ဘၣ်စ့ၢ်ကီးပၢ်ကစၢ်ခရံာ်သးဘိ တၢ်ဂံၢ်တၢ်ဘါလၢကစၢ်အိၣ်လီၤ. အဃိသတးန့ၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးသူၣ်ဖှံသးညီလၢလၢပှဲၤပှဲၤလၢအတၢ်ဟးထီၣ်က့ၤလီၤအပူၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံး ကပူၤဖျဲးဒီးတၢ်လ့ပစီအလွဲၢ်အကလုာ်သ့ၣ်တဖၣ်အံၤ အကလုာ်ကလုာ်မ့ၢ်မ့ၢ်ကသ့န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး အဝဲနာ်က့န့ၣ်န့ၣ် တအိၣ်ဘှံးသီဘၣ် ခီဖျိလၢနတၢ်ဖံးတၢ်မၤအပူၤစ့ၢ်ကီး ဟ့ၣ်လီၤသးလၢာ်သူၣ်လၢာ်သးလီၤ. အဃိသတးန့ၣ် ယွၤပကစၢ်ကဟ့ၣ် သရၣ်မုၣ်နီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသရၣ်မုၣ်မူလၢနီၢ်ကစၢ်ဒၣ်ဝဲစ့ၢ်ကီးန့ၣ် မ့ၢ်နဖိမုၣ်တဂၤလၢလီၤအဲၣ်လီၤကွံလၢနီၢ်ခိအသိးန့ၣ် ကလီၤအဲၣ်လီၤကွံလၢသူၣ်လၢသးလၢာ်လၢာ်ဆ့ဆ့, ဒီးလၢအတၢ်မၤနတၢ်ဖံးတၢ်မၤအပူၤစ့ၢ်ကီး တၢ်စံးထီၣ်ရၤလီၤနကလုၢ်ကထါစီဆှံန့ၣ် ကစၢ်ကအိၣ်ဘှံးမၤစၢၤအီၤ, ဒီးတဘျီဃီန့ၣ် ကစၢ်ကဆိၣ်ဂ့ၤဆိၣ်ဝါဟ့ၣ်စိကမီၤက့ၤအီၤ, တုၤမ့ၢ်ကယဲၢ်မ့ၢ်ပှၤလၢအနၢ်ဟူဝဲဒၣ် အတၢ်စံးတၢ်ကတိၤတထံၣ်လၢ်တဘီလၢ်လၢ်န့ၣ် အသးမ့ၢ်ကိးဒံးလၢာ်ဒီးကပှံၤလီၤကိးဒံးနီၢ်ဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်ပသရၣ်မုၣ်နီၢ်ကစၢ်ဒၣ်ဝဲလၢလၢပှဲၤပှဲၤန့ၣ်တက့ၢ်. ပပၢ်ကစၢ်ခရံာ်သးဘိ အိၣ်စ့ၢ်ကီးဒီးပခိၣ်ပနၢ်လၢအဂုၤအဂၤပသရၣ်မုၣ်သ့ၣ်တဖၣ်လီၤ. ခီဖျိလၢပဒိးန့ၢ်ဘၣ်ပသရၣ် ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်လၢအဘိၣ်ဘံစ့ၢ်ကီး တၢ်အိၣ်ဖှိၣ်ဖိသ့ၣ်တဖၣ်လၢ တၢ်ထုကဖၣ် အဃိသတးန့ၣ် ကစၢ်ဧၢ ဆိၣ်ဂ့ၤဆိၣ်ဝါဒိကနၣ်လၢၤဘၣ်စ့ၢ်ကီး ခိၣ်ပနၢ်သ့ၣ်တဖၣ်အံၤအတၢ်ထုကဖၣ် ဒီးတၢ်ဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ်အသိး နကဟ့ၣ်စိဟ့ၣ်ကမီၤ ဟ့ၣ်ကူၣ်သ့ဖးဘၣ်အီၤ ဟ့ၣ်ဘျုးဖှိၣ်က့ၤအီၤလၢလၢပှဲၤပှဲၤ ဒီးခိၣ်နၢ်လၢအဝဲသ့ၣ်တဖၣ်ဟ့ၣ်လီၤအသး လၢဖိလံၤပျဲၢ်ဘီၣ်သ့ၣ်တဖၣ်အံၤအဂီၢ်န့ၣ် ပၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤနီၤန့ၣ်အိၣ်လၢတၢ်ဂံၢ်စၢ်ဘါစၢ်အပူၤလီၤ. အဃိသတးန့ၣ် ယွၤပကစၢ်ကဆိၣ်ဂ့ၤဆိၣ်ဝါက့ၤဘၣ် ပခိၣ်ပနၢ်သ့ၣ်တဖၣ်လၢ အဝဲသ့ၣ်တဖၣ် ဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ် ဒီးတၢ်ဆၢဂ့ၤဆၢဝါအံၤန့ၣ်န့ၣ် ပၢ်ဧၢ, မ်နကဆိၣ်ဂ့ၤဆိၣ်ဝါက့ၤပခိၣ်ပနၢ်ကိးဂၤဒဲး စးလၢပသရၣ်ဒိၣ် တုၤလၢပသရၣ်မုၣ် လၢအဒိၣ်ကတၢၢ်လၢအဆံးကတၢၢ် ဒီးအဝဲသ့ၣ်တဖၣ်န့ၣ် လၢအတၢ်ထုကဖၣ်မ့ၢ်ဂ့ၤ အတၢ်ဆၢဂ့ၤဆၢဝါသ့ၣ်တဖၣ်မ့ၢ်ဂ့ၤန့ၣ် ယွၤအသးစိကမီၤ ယွၤအသးကအိၣ်ဘှံးဝဲဒၣ်လၢအလိၤလၢလၢပှဲၤပှဲၤလၢအတၢ်အိၣ်မူအပူၤ ကိးဒံးနီၢ်ဂၤဒဲး ကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ် ပ ခိၣ်ပနၢ်သ့ၣ်တဖၣ်အံၤကိးဒံးနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ပခိၣ်ပနၢ်ပထံၣ်ဘၣ်လီၤ. ပသ့ၣ်ညါလၢမိၢ်တၢ်အိၣ်ဖှိၣ် မိၢ်ခရံာ်တၢ်အိၣ်ဖှိၣ်တဖုအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်အံၤန့ၣ် အိၣ်စ့ၢ်ကီးဒီးမိၢ် သူၣ်က့သးပှၢ်လၢမ့ၢ်တုၤပှၤတီလီၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ယွၤပကစၢ် နကဆိၣ်ဂ့ၤဆိၣ်ဝါက့ၤဘၣ် မိၢ်ပၢ်လၢအအိၣ်လၢသူၣ်က့သးပှၢ်လၢမိၢ်ခရံာ်တၢ်အိၣ်ဖှိၣ်အပူၤကိးဒံးနီၢ်ဂၤဒဲး ပပၢ်ကစၢ်ခရံာ်သးဘိကဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်မံသးမံ တၢ်သူၣ်မံသးမုာ် ဟဲခီဖျိသးလၢပပၢ်ကစၢ်ခရံာ်သးဘိအအိၣ် ဒီးကကဲထီၣ်တၢ်လၤတၢ်ကပီၤလၢလၢပှဲၤပှဲၤလၢ မိၢ်တၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးလၢဒူၣ်ဖိထၢဖိအဂီၢ်မ့ၢ်ဂ့ၤသ့ၣ်တဖၣ်ကသ့ဝဲန့ၣ် ဆိၣ်ဂ့ၤဆိၣ်ဝါက့ၤဘၣ်တက့ၢ်. ပပၢ်ကစၢ်ခရံာ်သးဘိ မုၢ်မဆါတနံၤညါပထံၣ်ဘၣ်လီၤ. ပသ့ၣ်ညါလၢပဒီပုၢ်ဝဲၢ်ပသရၣ်မုၣ်ဖဲလါသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်သံရံကၠီမ့ၢ်ဂ့ၤ, ဒီးပသရၣ်ဒိၣ်မီလ့အမါမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢချုးန့ၢ်စ့ၢ်ကီး အတၢ်အိၣ်ဖျဲၣ်ဆၢက့ၤကဒီးအသီတဝီလီၤ. အဝဲသ့ၣ်တဖၣ်အံၤန့ၣ်န့ၣ် ဒ်အချုးန့ၢ်တၢ်အိၣ်ဖျဲၣ်ဆၢက့ၤအသီတဝီ, ဒီးပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီအသိးန့ၣ် ခါဆူညါ ကချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, ပှဲၤဒီးတၢ်ဆိၣ်ဂ့ၤဆိၣ်ဝါ ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီလၢပှဲၤ လၢအတၢ်အိၣ်မူအပူၤကိးဒံးနီၢ်ဂၤဒဲးန့ၣ်တက့ၢ်လီၤ. ဆၢပသရၣ်မုၣ် မၢစၢ်စံး အဝဲနီၢ်ကစၢ်ဒၣ်ဝဲ ပထံၣ်ဘၣ်လီၤ. အဝဲတအိၣ်ကလီဘၣ် ခဲအံၤန့ၣ် မၤလိနကလုၢ်ကထါစီဆှံလီၤ. အသိးန့ၣ် ယွၤပကစၢ်ကဆိၣ်ဂ့ၤဆိၣ်ဝါက့ၤဘၣ်အီၤလၢ အတၢ်မၤလိနကလုၢ်ကထါစီဆှံ အတၢ်ပာ်လီၤအသးလၢ ကမၤနတၢ်ဖံးတၢ်မၤအပူၤအဃိ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပသ့ၣ်ညါလၢအဝဲ တၢ်စံးဆၢန့ၣ်ဘူးထီၣ်လံ အဃိသတးန့ၣ် ခဲမုၢ်ဆ့ၣ်တၢ်စံးဆၢကဘူးထီၣ်လီၤ. အဃိသတးန့ၣ် ယွၤပကစၢ်ကဟ့ၣ်အီၤ တၢ်သ့ၣ်ညါနၢ်ပၢၢ်အလၢပှဲၤလၢတၢ်စံးဆၢတဘျီညါအံၤန့ၣ် ကစံးဆၢဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးကဖျိထီၣ်ဂ့ၤဂ့ၤဘၣ်ဘၣ် ဒီးကမၤဘၣ်နတၢ်ဖံးတၢ်မၤလၢာ်သူၣ်လၢာ်သး လၢလၢပှဲၤပှဲၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ် ပသရၣ်မုၣ်နီၢ်ကစၢ်ဒၣ်ဝဲ ပသရၣ်မုၣ် မၢစၢ်စံးအနီၢ်ကစၢ်ဒၣ်ဝဲလၢလၢပှဲၤပှဲၤ ဒီးပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲ ဒ်အမ့ၢ်တ့ၢ်ပှၤလၢအၢၣ်လီၤတူၢ်လိာ်နၤအသိး အဲၣ်ဒိးဝဲဒၣ်လၢဒူၣ်ဖိထၢဖိလၢအဘၣ်ထွဲဒီးအီၤလၢမိၢ်ပၢ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကအၢၣ်လီၤတူၢ်လိာ်နၤန့ၣ်လီၤ. အဃိသတးန့ၣ် ဒ်အမ့ၢ်တ့ၢ်ဖိမုၣ်လၢမ့ၢ်တၤသၣ်ဆိတဂၤအသိးန့ၣ် ကမ့ၢ်စ့ၢ်ကီးတၤသၣ်ဆိလၢလုၢ်ဒိၣ်ပှ့ၤဒိၣ် ယွၤကဆိၣ်ဂ့ၤဆိၣ်ဝါလီၤလိၢ်လီၤလးလီၤဘီလီၤမုၢ် ဒ်သိးဒီးကယဲၢ်မ့ၢ်မိၢ်ပၢ်လၢအဘၣ်ထွဲဒီးကိးဂၤဒဲး ဒီပုၢ်ဒီဝဲၢ်လၢအဘၣ်ထွဲဒီးန့ၣ် ကဟဲက့ၤဆူနဂီၢ်ထံးမဲာ်ညါလၢလၢပှဲၤပှဲၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်ပသရၣ်မုၣ် လီၤလိၢ်လီၤလးလၢလၢပှဲၤပှဲၤန့ၣ်တက့ၢ်. ပပၢ်သးဘိဧၢ, ပထံၣ်ဘၣ်လီၤ. ဆိၣ်ဂ့ၤဆိၣ်ဝါစ့ၢ်ကီးဒ်ဖိခွါလၢနန့ၢ်သါတ့ၢ်အီၤစ့ၢ်ကီး ကမ့ၢ်ဖိခွါလၢအလၢပှဲၤဒီးယွၤတၢ်ဆိၣ်ဂ့ၤ, ဒီးကမ့ၢ်ဖိခွါလၢအလၢပှဲၤဒီးယွၤတၢ်အဲၣ်တၢ်သးကညီၤ, ဒီးကဒိၣ်လၢတၢ်နုာ်လီၤနၢ်လီၤတၢ်သးဆး, ဒီးတၢ်ဘၣ်ယွၤသးဒီးပှၤကညီအသးခဲအံၤန့ၣ် အိၣ်လၢတၢ်ဖံးလိမၤလိအဆၢကတီၢ်လီၤ. ယွၤပကစၢ်ကဟ့ၣ်ဆိၣ်ဂ့ၤကမီၤဟ့ၣ်ဂံၢ်ဘါက့ၤအီၤလၢလၢပှဲၤပှဲၤလၢအတၢ်အိၣ်မူအပူၤန့ၣ်တက့ၢ်. ပၢ်ဆိၣ်ဂ့ၤဆိၣ်ဝါစ့ၢ်ကီးဒ်လီၤဆီဒၣ်တၢ် ခဲပထံၣ်ဘၣ်လီၤ. ပှၤလၢအဘၣ်ဆူးဘၣ်ဆါန့ၣ် အိၣ်ဝဲဒၣ်ဂီၢ်မုၢ်လီၤ. လၢမိၢ်တၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒီးလၢအိၣ်လၢတၢ်လၢဟံၣ်လၢဃီမ့ၢ်ဂ့ၤ, လၢတၢ်ဖံးလီၢ်မၤလီၢ်မ့ၢ်ဂ့ၤ, လၢတၢ်ဆါဟံၣ်ဆါဒၢးအပူၤမ့ၢ်ဂ့ၤ, ဒီးလၢတၢ်ကီတၢ်ခဲလၢထံဂုၤကီၢ်ဂၤမ့ၢ်ဂ့ၤ, အိၣ်တၢ်ဆူးတၢ်ဆါလၢအဘၣ်ထွဲ ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ပမၤစၢၤအီၤလၢဂံၢ်လၢဘါ ပမၤတသ့ဘၣ်. သ့တမံၤလၢပဆၢဂ့ၤဆၢဝါလၢနမံၤစီဆှံအဃိလီၤ. မ်ယွၤပကစၢ်ကဆိၣ်ဂ့ၤဆိၣ်ဝါက့ၤဘၣ် ပှၤဘၣ်ဆူးဘၣ်ဆါကိးဂၤဒဲးလၢအိၣ်လၢတၢ်လီၢ်အါပူၤအါတီၤ, မ်ပပၢ်ကစၢ်ခရံာ်သးဘိကမၤစီဆှံက့ၤအီၤ လၢနစိနကမီၤလၤနကပီၤအဃိန့ၣ် တၢ်ဆူးတၢ်ဆါလၢအဘၣ်တ့ၢ်အီၤတဂၤတမံၤတဂၤတမံၤန့ၣ် နကမၤလီၤမၢ်ကွံာ်န့ၢ်အီၤကိးဒံနီၢ်ဂၤဒဲးဒီး ကန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒီးကအိၣ်ဆူၣ်အိၣ်ချ့ကပှဲၤဂံၢ်ပှဲၤဘါ ကသ့ဝဲအဂီၢ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်အီၤန့ၣ်တက့ၢ်. လီၤဆီဒၣ်တၢ်ပသရၣ်န့ၣ်ကညီနီၢ်ကစၢ်ဒၣ်ဝဲလီၤ. ပထံၣ်ဘၣ်လၢအဝဲဒ်မ့ၢ်တ့ၢ်ဖိခွါလၢဟ့ၣ်လီၤအသးလၢနတၢ်ဖံးတၢ်မၤအပူၤန့ၣ်, ဖဲန့ၣ်ဘၣ်ဒိဘၣ်ထံးလၢတၢ်ဆူးတၢ်ဆါအပူၤန့ၣ် ပၢ်အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါက့ၤဘၣ်အီၤလၢအတၢ်သုးတၢ်ကျဲၤ တခါဂ့ၤတခါဂ့ၤန့ၣ် ယွၤကစၢ်ကဆိၣ်ဂ့ၤဆိၣ်ဝါက့ၤဘၣ်လီၤလိၢ်လီၤလး လၢလၢပှဲၤပှဲၤ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ် ကပှဲၤဂံၢ်ပှဲၤဘါဒီး ကမၤဘၣ်နတၢ်ဖံးတၢ်မၤပှဲၤဒီးတၢ်သးခုကသ့န့ၣ် ဆိၣ်ဂ့ၤက့ၤဘၣ်ပသရၣ်န့ၣ်ကညီနီၢ်ကစၢ်ဒၣ်ဝဲန့ၣ်တက့ၢ်. ဒီးပဒီပုၢ်ဝဲၢ်အဂုၤအဂၤသ့ၣ်တဖၣ်လၢပယၢၤထီၣ်တသ့ ပယၢၤထီၣ်အမံၤတလၢာ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပအးလီၤနစုပူၤလီၤ. ဆိၣ်ဂ့ၤက့ၤဒိကနၣ်လၢ်ဘၣ် မိၢ်ဒီးမိၢ်ပၢ် ဒီးပသရၣ် လၢတၢ်ထုကဖၣ်လၢဆၢကတီၢ်နၣ်ရံၣ်ခဲလၢ ပပတံထီၣ်ကိးဂၤဒဲးန့ၣ် ပပၢ်သးဘိကမၤလၢမၤပှဲၤက့ၤ တၢ်ထုကဖၣ်တၢ်ဆၢဂ့ၤဆၢဝါသ့ၣ်တဖၣ်အံၤကိးဂၤဒဲး နကဒိကနၣ်လၢ်ဘၣ်ပတၢ်ထုကဖၣ်လၢ အသီၣ်ထီၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤဆိၣ်ဝါစ့ၢ်ကီးဒ်ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ အိၣ်လၢတၢ်ဒုးတၢ်ယၤအပျီမုၢ်ဃါန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ယွၤပကစၢ်ဧၢ, နကဆိၣ်ဂ့ၤဆိၣ်ဝါက့ၤဒီပုၢ်ဒီဝဲၢ်သ့ၣ်တဖၣ်အံၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢ တၢ်ဒုးတၢ်ယၤသ့ၣ်တဖၣ်အံၤ အိၣ်ပိာ်မၤစၢၤအီၤ ပှၤလဲၤခးလီၤတၢ်ကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့န့ၣ်န့ၣ် ပၢ်ဧၢ, ပှၤဟီၣ်ခိၣ်ဖိခိၣ်နၢ်သ့ၣ်တဖၣ်အံၤ ပှၤဟီၣ်ခိၣ်ဖိခိၣ်နၢ်သ့ၣ်တဖၣ်အံၤ မ့ၢ်ဘၣ်ဆူၣ်အသး မ့ၢ်ဒုၣ်တၢ်ထဲလဲၣ်ထဲလဲၣ်နာ်က့န့ၣ် တမၤနၢၤကစၢ်ယွၤဘၣ်. ကစၢ်ယွၤန့ၣ်မ့ၢ်ပှၤလၢအသ့တၢ်လၢာ်နၢၤတၢ်ကီလီၤ. နကမၤစၢၤအီၤ, နကအိၣ်ပိာ်မၤစၢၤဘၣ်နဖိမုၣ်ဖိခွါကိးဂၤဒဲး လၢအတၢ်အိၣ်မူအံၤအပူၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဒ်သိးသ့ၣ်တဖၣ်အံၤန့ၣ်တက့ၢ်. ဒီးအဝဲသ့ၣ်တဖၣ်န့ၣ် ကမ့ၢ်ဖိမုၣ်ဖိခွါလၢဆီၣ်လီၤအသးလၢနဂီၢ်ဆံးမဲာ်ညါ, ဒီးဒိကနၣ် ပီၢ်ယၢ်လီၤက့ၤအသးလၢနဂီၢ်ဆံးမဲာ်ညါဒီး နကဒိကနၣ်လီၤဘၣ်တၢ်ထုကဖၣ်, ဒီးအတၢ်ဃ့ကညးနၤ သပှၢ်ပှၢ်လၢနကအိၣ်ပိာ်မၤစၢၤလၢတၢ်ကီတၢ်ခဲအဆၢကတီၢ်န့ၣ်တက့ၢ်. ပၢ်ဧၢ, ခဲအံၤန့ၣ် ပှၤအိၣ်ဒီး ပှၤဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်စ့ လၢခီဖျိလၢတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤတအီၣ်ဘၣ်အီဘၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. နဖိမုၣ်ဖိခွါလၢအတၢ်အီၣ်ဘၣ်အီဘၣ်သ့ၣ်တဖၣ်န့ၣ် အ့ၣ်လိာ်ကွၢ်လိာ် ဒီးဆိၣ်ဂ့ၤဆိၣ်ဝါက့ၤဘၣ်အီၤ, ဒီးလုၢ်အီၣ်လုၢ်အီလၢလၢပှဲၤပှဲၤလၢအတၢ်အိၣ်မူအပူၤသ့ၣ်န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပထံၣ်ဘၣ်လီၤ ပှၤလၢအတအီၣ်ဘၣ်အီဘၣ်န့ၣ် အိၣ်ဝဲဒၣ် ပသ့ၣ်ညါဝဲဒၣ်ဂီၢ်မုၢ်လီၤ. အိၣ်သဒၢလၢပပၢ်မဲာ်ညါတသ့ဘၣ်. အဝဲသ့ၣ်တဖၣ် ပမ့ၢ်တထံၣ်နာ်က့န့ၣ် ပၢ်ဧၢ, လၢနမဲာ်ညါန့ၣ်န့ၣ် တမ့ၢ်တၢ်လၢအအိၣ်သဒၢနီတခါဘၣ်အဃိန့ၣ် ကွၢ်လီၤက့ၤအီၤ ပပှၤကလုာ်ပှၤကညီသ့ၣ်တဖၣ်န့ၣ် နကလုၢ်စီဆှံကတုၤဒၢဝါသံဘၣ်ဒီး နကလုၢ်အီၣ်လုၢ်အီလၢလၢပှဲၤပှဲၤ ပဘၣ်ကီဘၣ်ခဲ ဘၣ်မူဘၣ်မး ဘၣ်ဆူးဘၣ်ဆါ မုၣ်ကမဲဖိဃဲသ့ၣ်တဖၣ်အံၤန့ၣ် အ့ၣ်လိာ်ကွၢ်လိာ်ဒီး က့ၤအဘၢက့ၤဘၣ်အီၤ လၢလၢပှဲၤပှဲၤ မ့ၢ်ပတၢ်ဃ့ကညးနၤလၢပသးဒီတဖျၢၣ်ညါန့ၣ်လီၤ. ဆိၣ်ဂ့ၤဆိၣ်ဝါစ့ၢ်ကီးဒ် ပှၤလၢအမၤဂ့ၤမၤဘျုးဘၣ်ပှၤဘၣ်ကီဘၣ်ခဲကိးဂၤဒဲး အိၣ်လၢထံဂုၤကီၢ်ဂၤမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤန့ၣ် ပသ့ၣ်ညါပဝဲဒၣ်န့ၣ်လီၤ. ပၢ်အ့ၣ်လိာ်ကွၢ်လိာ်ဒီး ဆိၣ်ဂ့ၤဆိၣ်ဝါက့ၤဘၣ်အီၤလၢလၢပှဲၤပှဲၤလၢအတၢ်မၤဂ့ၤမၤဘျုးတၢ်သ့ၣ်တဖၣ်အံၤန့ၣ်တက့ၢ်. ဆိၣ်ဂ့ၤဆိၣ်ဝါစ့ၢ်ကီးဒ် ပှၤလၢ ပထံၣ်ဘၣ်လီၤ ပှၤလၢအမၤတၢ်ဖံးတၢ်မၤ တၢ်အိၣ်ဖှိၣ်တၢ်သရိာ်တၢ်မၢလီၤကိးတီၤဒဲးန့ၣ် ကလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဆိၣ်ဂ့ၤဆိၣ်ဝါက့ၤပှၤဘၣ်ဆူးဘၣ်ဆါ မုၣ်ကမဲဖိဃဲ သူၣ်ကံၢ်သးပှၢ် ပှၤဘၣ်မိၢ်ဘၣ်မး ပှၤအိၣ်ဒီးဟုးဒီးသးကိးဂၤဒဲး ကလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ကလၢပှဲၤဒီးယွၤအဘျုးအဖှိၣ်, ယွၤအတၢ်အဲၣ်တၢ်သးကညီၤလီၤလိၢ်လီၤလးန့ၣ်တက့ၢ်. ပၢ်ဧၢ, ပထံၣ်ဘၣ်လီၤ မုၢ်မဆါတနံၤညါအံၤန့ၣ် တၢ်ကီတၢ်ခဲမုၢ်တနံၤလီၤ. ဘၣ်ဆၣ်သနာ်က့န့ၣ် ပမၤစၢၤလၢဂံၢ်လၢဘါ, ပမၤစၢၤအီၤတသ့တၢ်နီတမံၤဘၣ်, သ့တမံၤလၢပကွၢ်ရၤဆူပပၢ်အိၣ်ဒီး ပဆၢဂ့ၤဆၢဝါအဝဲသ့ၣ်တဖၣ်လီၤ. ကွၢ်လီၤက့ၤအဝဲသ့ၣ်တဖၣ်အံၤဒီး အ့ၣ်လိာ်ကွၢ်လိာ်ဒီး ကရုဘံၣ်က့ၤအဘၢက့ၤဘၣ် အဝဲသ့ၣ်တဖၣ်အံၤလၢလၢပှဲၤပှဲၤလၢတၢ်အိၣ်မူအပူၤကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအချုးနံၣ် န့ၢ်သးဖှံကိးဂၤဒဲးလၢတနံၤညါအံၤမ့ၢ်ဂ့ၤ တလါညါအံၤမ့ၢ်ဂ့ၤန့ၣ် ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအဝဲသ့ၣ်တဖၣ်အလိၤလၢလၢပှဲၤပှဲၤ, ဒီးပှၤလၢအချုးနံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤမ့ၢ်ဂ့ၤ တလါညါအံၤမ့ၢ်ဂ့ၤန့ၣ် ဆိၣ်ဂ့ၤဆိၣ်ဝါက့ၤဘၣ်အီၤလၢလၢပှဲၤပှဲၤလၢအတၢ်အိၣ်မူအပူၤကိးဒံနီၢ်ဂၤဒဲးန့ၣ်တက့ၢ်. ပထံၣ်ဘၣ်လီၤ ပှၤလၢအမၤတၢ်ဖံးတၢ်မၤသ့ၣ်တဖၣ်န့ၣ် တနီၤနီၤန့ၣ်န့ၣ် ကလီၤဘှံးလီၤတီၤလၢနတၢ်ဖံးတၢ်မၤအပူၤန့ၣ် ကအိၣ်ဝဲဒၣ်စ့ၢ်ကီးလီၤ. ပၢ်ဧၢ, ဟ့ၣ်အီၤသးတၢ်ဂံၢ်တၢ်ဘါ, ဒ်သိးဒီးအဝဲအတၢ်လဲၤတၢ်န့ၣ် အဂံၢ်ဘါကဒံစရီကွ့ၢ်ကွ့ၢ်ကသ့ဝဲအီၤန့ၣ် ဆိၣ်ဂ့ၤဆိၣ်ဝါက့ၤဘၣ် ပှၤလၢအဟ့ၣ်လီၤအသးလၢနတၢ်ဖံးတၢ်မၤအပူၤသ့ၣ်တဖၣ်အံၤ ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ပထံၣ်ဘၣ်လၢပဒီပုၢ်ဒီဝဲၢ်လၢအအိၣ်လၢထံဂုၤကီၢ်ဂၤသ့ၣ်တဖၣ်အံၤန့ၣ် လၢအတၢ်မၤတံၤမၤသကိးဒီးမိၢ်တၢ်အိၣ်ဖှိၣ် မုၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ကစၢ်အိၣ်ပိာ်မၤစၢၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခီဖျိလၢတၢ်မၤဘျုးမၤဖှိၣ်အသိးန့ၣ် မ်တၢ်မၤလၤမၤကပီၤမိၢ်ခရံာ်တၢ်အိၣ်ဖှိၣ်အပူၤန့ၣ် မ်ပပၢ်ကစၢ်ခရံာ်သးဘိကမၤလၤမၤကပီၤအီၤလၢလၢပှဲၤပှဲၤလၢအတၢ်အိၣ်မူအပူၤကိးဒံနီၢ်ဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပၢ်ဧၢ, ပထံၣ်ဘၣ်လီၤ ပဒီပုၢ်ဒီဝဲၢ်လၢအအိၣ်လၢ မိၢ်ခရံာ်တၢ်အိၣ်ဖှိၣ်အပူၤ လၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, ဒီးလၢကလံၤကျါမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ဘူၣ်ထီၣ်ဘါ ခီဖျိလၢအတၢ်ဘူၣ်ထီၣ်ဘါထီၣ်နၤအသိးန့ၣ် ပပၢ်သးဘိ သူၣ်ကညီၤသးကညီၤဒီးအ့ၣ်လိာ်ကွၢ်လိာ်ဒီး ဆိၣ်ဂ့ၤဆိၣ်ဝါက့ၤဘၣ်အီၤလၢလၢပှဲၤပှဲၤလၢအတၢ်အိၣ်မူအပူၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပထံၣ်ဘၣ်လီၤ ပသရၣ်မုၣ်စၢ်လါမၠိနီၢ်ကစၢ်ဒၣ်ဝဲမ့ၢ်ဖိမုၣ်တဂၤလၢ ဟ့ၣ်လီၤသးလၢနတၢ်ဖံးတၢ်မၤအပူၤလီၤ. ခဲအံၤန့ၣ် အဝဲအိၣ်ဒီးတၢ်ဂံၢ်စၢ်ဘါစၢ်ခီဖျိလၢခီၣ် အတၢ်ဆူးတၢ်ဆါလီၤ. ပၢ်ဧၢ, လၢနမဲာ်ညါန့ၣ် တမ့ၢ်တၢ်နီတမံၤဘၣ်အဃိသတးန့ၣ် ကသံၣ်ဖီၣ်ကသီဖီၣ်လၢတၢ်ဘၣ်ဆူးကါလၢအဂီၢ်တမံၤလၢ်လၢ်န့ၣ် နစိနကမီၤကလဲၤတၢ်လၢကသံၣ်ဖီၣ်အကျါဒီးကမၤဘျါကွံာ်န့ၢ် ပသရၣ်မုၣ်အတၢ်ဆူးတၢ်ဆါခဲလၢာ်ခဲဆ့ဒီး အဝဲကဟ့ၣ်လီၤဘၣ်အသးလၢနတၢ်ဖံးတၢ်မၤအပူၤ ပှဲၤဒီးတၢ်သးခုလၢလၢပှဲၤပှဲၤကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပသ့ၣ်ညါလီၤ ပဒီပုၢ်ဒီဝဲၢ်လၢအဟဲလၢနဂီၢ်ဆံးမဲာ်ညါလၢဆၢကတီၢ်နၣ်ရံၣ်ခဲအံၤမ့ၢ်ဂ့ၤ, အိၣ်လၢကလံၤကျါမ့ၢ်ဂ့ၤန့ၣ် ပၢ်ဧၢ, ပဝဲကိးဂၤဒဲးန့ၣ်န့ၣ် လၢပတၢ်ထုကဖၣ် ဒ်ပဒီပုၢ်ဝဲၢ်စီၤအကူလးဒီးနီၢ်ပြံစကွံလးတၢ်ထုကဖၣ်အသိး, အတၢ်ထုကဖၣ်ထီၣ်ဘးဝဲဒၣ်လၢပၢ်ကစၢ်ခရံာ်အဂီၢ်ဆံးမဲာ်ညါအသိးသ့ဝဲအသိးန့ၣ်, ပၢ်ဧၢ, ပဝဲကိးဂၤဒဲးလၢပတၢ်ပတံဒီးပတၢ်ထုကဖၣ်ဒီးပတၢ်ဃ့ကညးပတၢ်မၤဂ့ၤသ့ၣ်တဖၣ်အံၤန့ၣ် ကထီၣ်ဘးလၢပပၢ်ဂီၢ်ဆံးမဲာ်ညါကိးဒံနီၢ်ဂၤဒဲး, ပကနၢ်ဟူဘၣ်မူခိၣ်ကလူးကဟဲတဲပှၤဒ်န့ၣ်အသိး ကသ့ဝဲကိးဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်ပှၤန့ၣ်တက့ၢ်. ပပၢ်ဧၢ, ပထံၣ်ဘၣ်လၢ ပဝဲမိၢ်တၢ်အိၣ်ဖှိၣ်အပူၤန့ၣ်န့ၣ် အိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါ တဂၤတမံၤတဂၤတမံၤလီၤ. ပအးလီၤနစုပူၤလၢနကဆိၣ်ဂ့ၤဆိၣ်ဝါက့ၤအီၤဒီး နကမၤဘျါကွံာ်န့ၢ်အီၤကိးဂၤဒဲးန့ၣ် ပှၤလၢအဘၣ်ကလံၤမ့ၢ်ဂ့ၤ, ပှၤလၢအအိၣ်ဒီး ပထံၣ်ဘၣ်လၢ ဘၣ်ဆူးဘၣ်ဆါလၢအဂုၤအဂၤသ့ၣ်တဖၣ်အံၤ ကိးဒံနီၢ်ဂၤဒဲးန့ၣ် ကမၤပျိၢ်မၤပျါက့ၤန့ၢ်အတၢ်ဆူးတၢ်ဆါသ့ၣ်တဖၣ်အံၤ ခဲလၢာ်ခဲဆ့ကသ့ၣ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပထံၣ်ဘၣ်လီၤ ပှၤလၢ ခဲအံၤန့ၣ်မ့ၢ်မဆါတနံၤညါန့ၣ် တၢ်ကီတၢ်ခဲမ့ၢ်တနံၤလီၤ. ပှၤလၢအဟ့ၣ်လီၤအသးလၢနတၢ်ဖံးတၢ်မၤအပူၤန့ၣ်န့ၣ် ပသ့ၣ်ညါလီၤ. အိၣ်ပိာ်မၤစၢၤအီၤ ဟ့ၣ်စိဟ့ၣ်ကမီၤဟ့ၣ်ကူၣ်သ့ဖးဘၣ်အီၤ, ဒီးလဲၤတၢ်ဒီးအီၤလၢတၢ်မူအပူၤကိးဒံနီၢ်ဂၤဒဲးလၢလၢပှဲၤပှဲၤန့ၣ်တက့ၢ်. ဒီးပထံၣ်ဘၣ်လၢတၢ်မၢလီၤကိးတီၤဒဲးန့ၣ်န့ၣ် ကလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ, ကလၢပှဲၤဒီးယွၤအတၢ်အဲၣ်တၢ်သးကညီၤ, ကလၢပှဲၤဒီးယွၤအဘျုးအဖှိၣ် ကသ့ဝဲန့ၣ်ဆိၣ်ဂ့ၤဆိၣ်ဝါက့ၤဘၣ်န့ၣ်တက့ၢ်. ပထံၣ်ဘၣ်လၢမိၢ်ခရံာ်တၢ်အိၣ်ဖှိၣ်န့ၣ် အိၣ်စ့ၢ်ကီးဒီးကရူၢ်ကရၢအဂုၤအဂၤ, ဒီးပၢ်ကရၢမ့ၢ်ဂ့ၤ, မိၢ်ကရၢမ့ၢ်ဂ့ၤ, ဒီးသးစၢ်ကရၢမ့ၢ်ဂ့ၤ, ဒီးတကးဒံးဘၣ် ဆိၣ်ဂ့ၤဆိၣ်ဝါစ့ၢ်ကီးဒ် တီၤဘျီကၠိသ့ၣ်တဖၣ်န့ၣ် မ့ၢ်စ့ၢ်ကီးဒီးမိၢ်ခရံာ်တၢ်အိၣ်ဖှိၣ်အစုဒုၣ်စုတီၤလီၤ. ယွၤပကစၢ်ကဆိၣ်ဂ့ၤဆိၣ်ဝါက့ၤ ကရၢတကရၢဘၣ်တကရၢ ကလၢပှဲၤဒီးယွၤတၢ်ဆိၣ်ဂ့ၤဆိၣ်ဝါ, ကလၢပှဲၤဒီးယွၤအဘျုးအဖှိၣ်, ကလၢပှဲၤဒီးယွၤအတၢ်အဲၣ်တၢ်သးကညီၤလၢလၢပှဲၤပှဲၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပထံၣ်ဘၣ်လီၤ မုၢ်မဆါတနံၤညါအံၤ တၢ်ကီတၢ်ခဲမ့ၢ်တနံၤ, ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်အံၤန့ၣ် ခီဖျိလၢနဘျုးနဖှိၣ်အဃိသတးဒီး ပအိၣ်ဘၣ်မုာ်မုာ်ခုၣ်ခုၣ် ပအီၣ်ဘၣ်အီဘၣ်ဖဲပအီၣ်ဘၣ်ဆၢကတီၢ်ပအီၣ်ဘၣ် ဖဲပအဲၣ်ဒိးမံအဆၢကတီၢ်န့ၣ် ပမံဘၣ်လီၤ. မ့ၢ်ဒၣ်နဘျုးခဲလၢာ်လီၤ. အဃိသတးန့ၣ် ပသုတမ့ၢ်ဖိလၢ သးပ့ၤနီၣ်နဘျုးနီတဂၤတဂ့ၤ, ပကမ့ၢ်ဖိမုၣ်ဖိခွါလၢအိၣ်မူဒီး သ့ၣ်ညါဆၢက့ၤနဘျုးဒီးမၤလၤမၤကပီၤနၤလၢလၢပှဲၤပှဲၤလၢပတၢ်အိၣ်မူအပူၤကိးဒံနီၢ်ဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဘၣ်ပှၤန့ၣ်တက့ၢ်. ပဒီပုၢ်ဝဲၢ်လၢအအိၣ်လၢကလံၤကျါသ့ၣ်တဖၣ်အံၤ ကိးဂၤဒဲး ပာ်အါလီၤလၢနစုပူၤလီၤ. နကဆိၣ်ဂ့ၤဆိၣ်ဝါက့ၤဘၣ်အီၤ, တၢ်လၢအလိၣ်ဒီးတၢ်လၢအမိၣ်န့ၢ်သးလီသ့ၣ်တဖၣ်န့ၣ် အိၣ်သဒၢလၢနမဲာ်ညါတသ့ဘၣ်. နကမၤလၢမၤပှဲၤက့ၤတၢ်လၢအလိၣ်ဒီးကိးဒံနီၢ်ဂၤဒဲးလၢလၢပှဲၤပှဲၤကသ့န့ၣ် မၤစၢၤစ့ၢ်ကီးပှၤန့ၣ်တက့ၢ်. ပဝဲဆၢကတီၢ်နၣ်ရံၣ်ခဲအံၤလၢ ပဟဲလၢနဂီၢ်ထံးမဲာ်ညါဒ်တၢ်လိၣ်ဒီးပှဲၤတဂၤတမံၤတဂၤတမံၤလီၤ. ပပၢ်သးဘိဧၢ, ဝံသးစူၤလီၤ နကမၤလၢမၤပှဲၤက့ၤတၢ်လၢအလိၣ်ဒီးပှၤ, ပမ့ၢ်ဟဲထဲတၢ်ဝံလၢအဃၢဘၣ်ဆၣ်နာ်က့ တုၤမ့ၢ်ပက့ၤဒီးပတၢ်ဝံကဖုဝဲကိးဒံနီၢ်ဂၤဒဲးလၢလၢပှဲၤပှဲၤကသ့န့ၣ် မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပၢ်ဧၢ, ကိးဃဲနၤဝံၤ ပကအိၣ်ဒီးထဲတၢ်ဘၣ်ပသးလီၤ. ဘၣ်ဆၣ်တၢ်ဘၣ်နသးဒ်လဲၣ်ဒ်ပတသ့ၣ်ညါဘၣ်. ဒ်တၢ်ဂ့ၤလၢနမဲာ်ဒီးတၢ်ကြၢးဒီးပဝဲသ့ၣ်တဖၣ်န့ၣ် ဝံသးစူၤမၤလၢမၤပှဲၤန့ၢ်ပှၤန့ၣ်တက့ၢ်. ပျၢ်ကွံာ်ပတၢ်ဂံၢ်စၢ်ဘါစၢ်လၢပမၤကမၣ်ဘၣ်တ့ၢ်နၤခဲလၢာ်, တူၢ်လိာ်မုာ်က့ၤပတၢ်ထုကဖၣ် ပတၢ်ဃ့ကညး ပတၢ်ဆၢဂ့ၤ, ထဲလၢယ့ၣ်ၡူးခရံာ်ကစၢ်အမံၤအဃိ ပဃ့ဒီးတၢ်သးကညီၤလၢနၤလီၤ. ပပၢ်ကစၢ်ခရံာ်သးဘိလၢဝ့ၢ်မူခိၣ်ဧၢ, အၤမ့ၣ်. မ်နမံၤကဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်ကမၣ်အသးလၢအိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပတၢ်ကမၣ်ဒ်ပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ. နမ့ၢ်ထံၣ်ထီၣ်ကွံာ်ပှၤလၢတၢ်အၢတၢ်သီအပူၤန့ၣ်တက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤအဃၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢသူၣ်ဘူၣ်သးလၢဂီၤ တၢ်ဘူၣ်တၢ်ဘါလၢမ့ၢ်ဂီၤထၢၣ်သၢ ဃုာ်ဒီးတနံၤအံၤဒူၣ်ဖိထၢဖိသ့ၣ်တဖၣ်, လၢတီခိၣ်ရိၣ်မဲလီၤဆီ ပိာ်မုၣ်ကရၢခိၣ်နၢ် ဒီးပှၤမၤသကိးတၢ်ကိးဂၤဒဲး, ဒီးအဒိၣ်ကတၢၢ်ယွၤအတၢ်ဆိၣ်ဂ့ၤကလီၤဘၣ်လၢ ပဒ့မုၢ်အ့သရံကၠီ လၢချံးန့ၣ်နံၤအိၣ်ဖျဲၣ်ဆၢက့ၤ, လၢတၢ်မၤလိမၤဒိးခဲမုၢ်ဆ့ၣ် အဝဲသ့ၣ်အိၣ်ဒီးတၢ်ဒိးစဲး, ဃုာ်ဒီးဒူၣ်ဖိထၢဖိ ဝၤသးဘိ သရၣ်စၣ်စံ ဒီးအဖိခွါဖိ ဒီးဒူၣ်ဖိထၢဖိခဲလၢာ်ခဲဆ့အလိၤ, ဒီးက့ၤမ့ၢ်တၢ်လၢဃုာ်ဒီးဖးလီၤဖံးမၤ ကလီၤဘၣ်စ့ၢ်ကီး လၢပဖံဖံ လၢအမ့ၢ်ဒၣ်ပတံၤသရၣ်မီအသရၣ်မုၣ်လၢတနံၤအံၤပှဲၤထီၣ်ဝဲဒၣ် 67 နံၣ်, ယွၤကဆိၣ်ဂ့ၤအဝဲသ့ၣ် လၢတၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီး သရၣ်မုၣ်ဖဲလါ ဒီးပှၤလၢအချုးန့ၢ်နံၤသးခုတၢ်စံးဘျုး, ယွၤတၢ်ဆိၣ်ဂ့ၤကလီၤဘၣ်လၢ ပဒ့ခွါသရၣ်ဒ့ကညီ လၢဘၣ်ထုးအီၤက့ၤစတံမ့ၢ်ဂ့ၤ, ဒ်န့ၣ်အသိး ပတံၤသရၣ်ဒိၣ်မ့ၢ်ဘူမ့ၢ်ဂ့ၤ, ပတံၤကျိာ်ဝါလၢဘၣ်ထီၣ်တၢ်ဆါဟံၣ် ဒီးကူစါအဘျါသးသ့ၣ်တဖၣ် ဒီးပှၤဘၣ်ဆူးဘၣ်ဆါအဂုၤအဂၤအိၣ်အါမး လၢကစၢ်ကမၤဘျါက့ၤအီၤဃုာ်ဒီး တနံၤအံၤဒူၣ်ဖိထၢဖိလၢအိၣ်ဒီးတၢ်လဲၤတၢ်က့ၤ appointment သ့ၣ်တဖၣ်ကိးဂၤဒဲး, ပဝဲတဂၤဘၣ်တဂၤလၢအိၣ်လၢကစၢ်ခီၣ်ထံးမဲာ်ညါ ဒီးတနံၤအံၤပှၤလၢနုာ်လီၤတၢ်ထုကဖၣ်ကိးဒံနီၢ်ဂၤဒဲးအလိၤ ဒူၣ်ဖိထၢဖိလၢဘူၣ်သကိးဘါသကိးတၢ် လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒီးပှၤလၢကတဲာ်ကတီၤသုးကျဲၤတၢ်ခဲလၢာ်ခဲဆ့ဒီး ပှၤလၢအမၤသကိးတၢ်လၢ media team ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီး ဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ ကစၢ်ပှၤမုၢ်နံၤသီတနံၤ Happy New Day to you all. တၢ်ဘျုး.